လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ တနံၤညါအံၤ ပဆှၢန့ၢ် ယကိးကံသၣ်ဃး စိၣ်တၢ် အီၣ်ဝံၤအီၣ်က့ၤပှၤ ထးခိၣ်ဟဲဘျီ မၤကလၢယဲကဲသိး မၤလီၤဘျါကစဲးဖိ ကိၢ်ညါကဲးဖိ ပှၤ အီၣ်ဒုးဝံၣ်လံ ဟ့ၣ် ကပပြိကိၢ်လိာ်တဖၣ်ညါ ဟုးဖၢကိၢ်အူတၢ် တၢ်ဟဲအီၣ်တဖီဘၣ်ဒီး အဝဲဒၣ် မ့ၢ်ဒံးအဂၤဘၣ် ဒီပုၢ်ဝဲၢ်နီၤ ယထံၣ်တၢ်ကစီၣ်တခါနၤ ကွဲးလီၤဝဲဒၣ်လၢ ข่าวสดออนไลน์ တၢ်တခါအံၤ သနာ်က့ ယတဲဝံၤမး ယကပဲာ်ထံနီၤဖးဂုာ်ဒီပုၢ်ဝဲၢ်မ့ၢ် ဒီပုၢ်ဝဲၢ်ကညီဖိဆိကမိၣ်ဒ်သိး ယဆိကမိၣ်က့ဧါ ပဲာ်ထံနီၤဖးတကိးကွၢ်ဒီး ယထးခိၣ်ဟဲတခီခီ ယကဘၣ်မၤလီၤခုၣ် အဝဲဒၣ် မၤလီၤဘျါကီၢ်ယူပူၤစဲး ကွဲးလီၤဝဲတနံၤညါအံၤလီၤ. 19 သီ ဖဲ 8 နၣ်ရံၣ်ပနံး 30 တၢ်ကစီၣ်လၢ ข่าวสดออนไลน์ တဲဝဲဒၣ်ကအံၤလီၤ ဖုးသံပျီၢ်ဂီၤဒိၣ်မးလီၤ. ခါထီၣ်လံာ်အသရၣ်တဂၤ ဘၣ်တၢ်မၤသံအီၤလၢ PDF ပှၤလၢအထီဒါ အဝဲဒၣ်ပယီၤပဒိၣ် နုာ်ဃီၤဝဲဒၣ်လၢ သရိာ်အပူၤ တၢ်ဘူၣ်တၢ်ဘါလီၢ်ဒီးလဲၤဃီၤဒီးမၤသံဝဲဒၣ် ဘၣ်လူၤဧါ မ့ၢ်ကၠီၣ်တဲၣ်ကိးဝဲဘၣ်လူၤဧါနီၤ သရၣ်တဂၤအံၤလီၤ. လဲၤကွၢ်တၢ်ကစီၣ်ကွဲးဝဲဒၣ် ထးခိၣ်ဟဲတဘျါ လီၤမၢ်ဒံးဘၣ် ဒီးလၢတၢ်ကစီၣ်ကွဲးဝဲဒၣ်န့ၣ် တၢ်ပာ်ဖျါထီၣ်ဝဲအံၤန့ၣ် အလီၤတကထူၣ် သူၣ်ကထူၣ်သးဒိၣ်မးလၢကီၢ်ပယီၤတဲဝဲဒၣ်နီၤ ခီဖျိဝဲဒၣ်လၢ သံထံ တမ့ၢ်ဘၣ် ခါထီၣ်လံာ်အသရၣ်တဂၤ လၢမ့ၢ်ဝဲဒၣ် Roman Catholic နီၤ ခါထီၣ်လံာ်န့ၣ် အဝဲ ပှၤလဲၤမၤသံအီၤတုၤလၢတၢ်ဘူၣ်တၢ်ဘါလီၢ် တၢ်ကစီၣ်န့ၣ်စံးဝဲဒၣ်ဒ်န့ၣ် ခီဖျိလၢပှၤလၢအထီဒါပယီၤတဆှၢန့ၣ် ဒီးကွဲးလီၤဝဲ မ့မ့ၢ်လၢတၢ်ဘူၣ်တၢ်ဘါအကရူၢ်ကရၢအက့ၢ်အဂီၤလၢ ခါထီၣ်လံာ် လၢကီၢ်ပယီၤတကပၤန့ၣ် ပာ်ဖျါထီၣ်ဝဲဒၣ် တဲဝဲဒၣ် PDF အဂၤ 10 နုာ်ဃီၤဒီးသူဝဲဒၣ်ဒီန့ၣ် မၤသံဝဲဒၣ် သရၣ်တဂၤအံၤလၢတၢ်ဘါယွၤအသရိာ်ပူၤန့ၣ်လီၤ. အမံၤဝဲဒၣ်လၢ Donald Martingale အိၣ်ခိးနီၤ Donald Martingale ဝံ ပှၤတၢ်ကွဲးယၤန့ၣ်ဒီး ယကဖးညီယၤန့ၣ်လီၤနီၤ. တၢ်လီၢ်တၢ်ကျဲန့ၣ် တၢ်ဘါယွၤသရိာ်ဝဲန့ၣ် အိၣ်ဝဲဒၣ်လၢ ရွှေဘို စကဲ အတၢ်လီၢ်တၢ်ကျဲနီၤ အဝဲအိၣ်ဝဲဒၣ်လၢ ဘူး ပတဲယၤလဲၣ် ဘူးဝဲဒၣ်လၢ ကီၢ်အခၢၣ်သးသ့ၣ်တဖၣ်န့ၣ်နီၤ လိၤလိာ်သးဘူးလိာ်သးဒီးတရူးအကီၢ်သ့ၣ်တဖၣ်န့ၣ်နီၤ ဖဲလါထီၣ် 14 သီ 14 သီလၢတၢ်အဲၣ်မုၢ်နံၤဒီး ဒီပုၢ်ဝဲၢ်နီၤ ယဆိကမိၣ်တၢ်ဝဲအံၤအဂ့ၢ်ကျိၤကအိၣ် ယကပဲာ်ထံနီၤဖးခဲကီၢ် တၢ်မ့ၢ်ပသ့ၣ်ညါတလၢာ်က့ဘၣ် သနာ်က့တၢ်မၤဝဲဒီး ယဆိကမိၣ်လၢတမ့ၢ် ပှၤလၢအထီဒါပယီၤဘၣ် ဒီးတမ့ၢ် PDF စ့ၢ်ကီးဘၣ် ပှၤလၢ အမ့မ့ၢ်ဒီးကကဲထီၣ်သးသ့ဘၣ်မတၤဒ်လဲၣ် အမ့မ့ၢ်ပှၤတဂၤအံၤန့ၣ် အတမ့ၢ်သရၣ် အဝဲ Roman Catholic အသရၣ်လိၤလိၤဘၣ်. အကဘၣ်အိၣ်ဒီးတၢ်ခူသူၣ်ဖး ဖးယီၤညါတုၤလၢပှၤလဲၤမၤသံနၤဘျီန့ၣ်နီၤ. ဒီးတၢ်ကစီၣ်ကွဲးဒီးဝဲဆူမဲာ်ညါတဲဝဲဒၣ် ကီၢ်ပယီၤန့ၣ် မြန်မာ န့ၣ် အိၣ်ဝဲဒၣ်လၢ တၢ်ဒုးတၢ်ယၤလၢခူပူၤဝ့ၢ်ပူၤတလံဒီးကဲးလီၤ တဲဝဲဒၣ်နီၤ. ဒီးပှၤလၢအဟူးထီၣ်ဝဲဒၣ်န့ၣ် အိၣ်တဘျုးဒူၣ်ညါဖီၣ်လီၤစုဒီး ဟ့ၣ်တၢ်ဒိသိး PDF တဒူၣ်, တၢ်လၢ PDF ဒုးပသ့ၣ်ညါလီၤ အိၣ်ဒၣ်ဝဲဒၣ်လၢ NUG အတၢ်ကဟုကယာ်ဖီလာ်, ပှၤတဒူၣ်န့ၣ် အမ့ၢ်တသ့ၣ်ညါတၢ်လီၤတံၢ်လီၤဆဲးဘၣ် တမၤကျီတၢ်ဘၣ်, ဘၣ်မတၤဒ်လဲၣ်, ပကတဲမး အောင်ဆန်းစုကြည် အပှၤဒူၣ်န့ၣ် အမၤဝဲဒၣ်လၢအဒုၣ်အဒါလီၤ. တၢ်ဘူၣ်တၢ်ဘါခိၣ်နၢ်န့ၣ် အတမၤဝဲဘၣ်. ဒီးတဲဝဲတၢ်ဒုးတၢ်ယၤန့ၣ် ကဲထီၣ်ဝဲသး တလီၢ်လီၢ်လီၤလၢ စကဲ အတၢ်လီၢ်န့ၣ်နီၤ. အဃိသတးန့ၣ် တၢ်ဘၣ်ယိၣ်ဘၣ်ဘှီဒီးအိၣ်ဝဲခါအံၤန့ၣ် မၤကဒီးသးလီၤဘီလီၤမုၢ်ဒီး ကဲထီၣ်ဝဲဒၣ်တၢ်ကစီၣ် drama တခါလၢ တၢ်မၤသံဝဲတၢ်ဘူၣ်တၢ်ဘါအခိၣ် ကိးဝဲဒၣ် ဖြတ်ခါဒံးညါ စးဘိ ဝံၤဘျီန့ၣ် ခါဒံး သရၣ်ခါဒံးညါ စးဘိ Bishop လၢအအိၣ်လၢကီၢ်ပယီၤပူၤနီၤ အခိၣ်တဂၤန့ၣ် ပာ်ဖျါထီၣ်ဝဲဒၣ်လၢသးဒိးန့ၢ် တၢ်ကစီၣ်လၢ Marty J Nai Win န့ၣ် ဘၣ်တၢ်မၤသံအီၤလၢတၢ်လီၢ်တၢ်ကျဲလၢမါတလ့နီၤ ခီဖျိဝဲဒၣ်လၢပှၤကၠီၣ်စုကဝဲၤတဒူၣ် လဲၤနုာ်ဃီၤဝဲဒၣ်လၢမုၢ်နၤခီဖဲ 14 သီ တၢ်အဲၣ်မုၢ်နံၤတနံၤန့ၣ် ဒီးသးဖုးဘၣ်သးသးဒိၣ်မး ဒီးသးသူၣ်ဘၣ်ဒိသးဘၣ်ဒိဒိၣ်မးလၢတၢ်ကစီၣ်အဝဲအံၤန့ၣ်လီၤ တဲဝဲဒၣ်နီၤ. ဒီး တမံၤကဒီးန့ၣ် တဲဝဲဒၣ်ဃ့ကညးဝဲပှၤလၢ အဘၣ်မူဘၣ်ဒါပှၤလၢအမၤတၢ်ဝဲအံၤန့ၣ် မ့ၢ် အခီပညီတဲဝဲဒၣ် ให้ผู้รับผิดชอบดำเนินการอย่างเหมาะสมด้วยความยุติธรรม เพื่อไม่ให้เกิดเหตุซ้ำอีกในอนาคต ပှၤမၤတၢ်သ့ၣ်တဖၣ်န့ၣ် ကၠီၤလီၤဒီး ဆိကမိၣ်ထံအီၤမ့ၢ်လီၤတံၢ်လီၤဆဲး, မ်တၢ်ဒ်အံၤသ့ၣ်တဖၣ်သုတကဲထီၣ်လၢၤတဂ့ၤ ခါဆူညါနီၤ. ဒီးတၢ်ကစီၣ်လၢမဲာ်ညါတဲကဒီးဝဲဒၣ်ဒ်အံၤနၤဧၢ တၢ်ကစီၣ်လၢမဲာ်ညါတဲကဒီးဝဲဒၣ်ဒ်အံၤ กองกำลัง PDF နီၤ, PDF အပှၤဖီၣ်စုကဝဲၤသ့ၣ်တဖၣ်လၢဒူသဝီပူၤန့ၣ် လၢသဝီကိးဝဲဒၣ်လၢ ကၣ်စံၣ်ဒီ တၢ်လီၢ်လၢအကဲထီၣ်သးတၢ်ဝဲအံၤနီၤ, ဟဲပာ်ဖျါထီၣ်ဝဲစ့ၢ်ကီး ပာ်ဖျါထီၣ်ဝဲလၢပှၤလၢအနုာ်ဃီၤလၢတၢ်ဘါယွၤအတရီၣ်ပူၤ ဖဲ 9 နၣ်ရံၣ်တဒူၣ်န့ၣ် တဲဝဲဒၣ် အမၢဆူၣ်ဝဲဒၣ် အဝဲသရၣ်တဂၤနီၤ, ဖှံထံအသရၣ်တဂၤ ပကကိးမးလၢလူၤဖီၣ်နီၤ, ဘၣ်လူၤတဂၤလၢအနံၣ် 44 နံၣ်, မၢဝဲတၢ်ချံးလီၤခီၣ်, ခီပညီချံးလီၤခီၣ် ဝံၤဘျီဒီး ကူးဝဲအကိာ်ဘိဧါသၢနီၤ, တဲဝဲဒၣ် သူအီၣ်ဝဲဃဲၤန့ၣ် မၤသံဝဲဒၣ်နီၤ. ဒီးပှၤလၢအမၤသံတၢ်န့ၣ် တဲဝဲဒၣ် စံၣ်ပူၤဖျဲးသးတန့ၢ်ဘၣ်ဒီး ဘၣ်တၢ်ဖီၣ်အီၤန့ၢ်ခဲလၢာ်ခဲဆ့လီၤ. သနာ်က့သ့ၣ်ဂ့ၤန့ၣ် တၢ်ဂ့ၢ်ခါန့ၣ် မ့ၢ်အကဲထီၣ်သးလၢတၢ်မတၤဒုအဃိလဲၣ်န့ၣ် ပှၤတပာ်ဖျါထီၣ်ဝဲဘၣ် တဲဝဲဒၣ်နီၤ, စံးဝဲဒၣ်ဒ်န့ၣ်. ဒီးတၢ်ကစီၣ်ကွဲးအါထီၣ်ကဒီးဝဲဘၣ်ဃးလၢတၢ်ဒုးတၢ်ယၤလၢထံပူၤကီၢ်ပူၤလၢဝ့ၢ်အပူၤသ့ၣ်တဖၣ်န့ၣ်နီၤ, စးထီၣ်ကဲထီၣ်ဝဲအသးလၢ ပတဲမ့ၢ်အီၤလၢ ဂုာ်ဆူၣ်တၢ်စိတၢ်ကမီၤလၢ အောင်ဆန်းစုကြည် စုပူၤဖးယံာ်လံနီၤ, န့ၢ်တဘျုးနံၣ်လံ, ပတတဲလၢၤဘၣ်နီၤ. အခီပညီန့ၣ် ကဲထီၣ်ဝဲဒၣ် တၢ်သူၣ်ဟ့သးဟ့တခါတဘျုးကပၤနီၤ, ဒီး ကဲထီၣ်ဝဲဒၣ်တၢ်သံတၢ်ပှၢ်ပှၤလၢဟီၣ်ကဝီၤအဝဲန့ၣ် အဂၤ 6000 ခဲလၢာ်ခဲဆ့နီၤ တဲဝဲဒၣ်နီၤ. အဝဲတၢ်ပာ်ဖျါဝဲဒၣ်အံၤန့ၣ် မ့ၢ်တၢ်ပာ်ဖျါလၢအလီၤတံၢ်လီၤဆဲးနီၤ တဲဝဲဒၣ်လၢ ပှၤလၢအဘၣ်မူဘၣ်ဒါဘၣ်ထွဲဘၣ်ဃးသ့ၣ်တဖၣ် အဝဲဒၣ်ပကလဲၤကဒါက့ၤလၢ ကၠီၣ်တဲၣ်ကိးဝဲ วิเคราะห์ ပဲာ်ထံနီၤဖးလီၤနီၤ. ပအံၤဝဲတၢ်တဖျၢၣ်ထံ ကပၢၤပြိဒ်တလီၤမၢ်နီထံၣ်ဒံးဘၣ်, ဝံတၢ် ပဲာ်ထံနီၤဖးန့ၣ် မ့ၢ်ဒ်အံၤ ဒီပုၢ်ဝဲၢ်နီၤ ကညီဖိသ့ၣ် တၢ်လၢ PDF မ့ၢ်ဂ့ၤ, ကလုာ်ဒူၣ်လၢဖီၣ်စုကဝဲၤမ့ၢ်ဂ့ၤ, အဝဲဒၣ်မ့တမ့ၢ်ဒုၣ်ဒါပယီၤလၢအဘၣ်ဃးမ့ၢ် online အပှၤဘၣ်န့ၣ် ပှၤတမၤဝဲနီတမံၤဘၣ်. အိၣ်န့ၣ်တၢ်မၤစၢၤ တၢ်တိစၢၤမၤစၢၤ တၢ်အဲၣ်တၢ်သးကညီၤ တၢ်ဂ့ၢ်တၢတခါ ဆိကမိၣ်ဒ်သိးယၤယၤ ဂိၤမီၢ်တကိးကညီဖိသ့ၣ်နီၤ တၢ်လၢယပဲာ်ထံနီၤဖးန့ၣ် ပှၤလၢအလဲၤနုာ်ဃီၤဖဲန့ၣ်သ့ၣ်တဖၣ်ဒီး မၤသံဝဲဒၣ်ပၢ်ဒိၣ်တဂၤအံၤ အတမ့ၢ် PDF ပှၤဘၣ်. တၢ်တမံၤ ဘၣ်တၢ်သူၣ်ထီၣ်ဝဲဒၣ် ပကတဲဒ်လဲၣ် တၢ်ကစီၣ်လၢအဂ့ၤကဂ့ၤန့ၢ်ဒၣ်ဝဲပယီၤပဒိၣ်မဲာ်သၣ်နၤဒ့ ယတၢ်ပဲာ်ထံနီၤဖး အဘၣ်တဘၣ်တသ့ဘၣ် တတဲဘၣ်နီၤ. ခံမံၤတမံၤန့ၣ် အမ့ၢ်ဝဲဒၣ် PDF တပှၢ်ကတၢၢ်လီၤ. ဘၣ်မတၤဒ်လဲၣ် အနုာ်ဃီၤဒီးလဲၤမၤသံဝဲဒၣ်ပၢ်ဒိၣ်တဂၤန့ၣ်လဲၣ်န့ၣ် ကူးဝဲကီၢ် မၤသံဝဲဒီးဃဲၤဒီးဒီ ခီဖျိလၢကသ့ၣ်ညါဝဲပၢ်ဒိၣ်တဂၤန့ၣ် မ့ၢ်ဒၣ် မ့ၢ် online ခၢၣ်စး ပယီၤပဒိၣ်ခၢၣ်စးလၢ ဟဲဟံးန့ၢ်တၢ်ဘံၣ်တၢ်ဘၢ တၢ်ဒ်အံၤမ့ၢ်တအိၣ်ထီၣ်ဘၣ်န့ၣ် PDF တမ့ၢ်ပှၤလၢအမၤကြီတၢ်ဘၣ်. အဝဲန့ၣ်တၢ်ပဲာ်ထံနီၤဖးခံမံၤတမံၤ ဒီပုၢ်ဝဲၢ်ဆိကမိၣ်ဒ်သိးယၤကဲတယၤတဘၣ်ဘၣ်နီၤ. ပှၤ မၤဆိပာ်တၢ်လိၣ် အဝဲဒၣ်မူဂ့ၤဟဲတလီၤမၢ်နီတဘျီဒီး ဒီပုၢ်ဝဲၢ်ကညီဖိမ့ၢ်သ့ၣ်နီၣ်ထီၣ်က့ၤတၢ်ဂ့ၢ်တခါအံၤန့ၣ် က့ၤကွၢ်က့ၤလၢ ခိၣ်ဖၢဘီပြူထီၣ်အစိၤ နက့ၤဖးက့ၤတၢ်စံၣ်စိၤတဲစိၤတၢ်မ့ၢ်တၢ်တီသ့ၣ်တဖၣ်န့ၣ် ပှၤလၢဟဲကဲသီခါဖးဒိၣ်တဂၤန့ၣ် မ့ၢ်ပယီၤအသုးခိၣ်အဆၣ်ပှဲၤဖီလဲၣ် ဒီး ဒုးကဲထီၣ်ဝဲဒၣ် တၢ်ကီတၢ်ခဲပှၤမၤသံဝံၤတၢ်ကလါန့ၣ် ကဲထီၣ်ကဒါက့ၤဝဲဒၣ်လၢ တၢ်ဘူၣ်တၢ်ဘါတၢ်ဒုး ပယီၤသူအီၤဝဲဒၣ်စုကဝဲၤတခါအံၤန့ၣ် ခါခါအံၤန့ၣ် ကျဲးစၢးထုးထီၣ်ဝဲစုကဝဲၤတခါအံၤ ကသူကဒီးဝဲဒၣ် လၢတၢ်မၤသံဝဲဒၣ် ပကိးမးလူၤဖီၣ်ဖှံထံသရၣ်တဂၤ, ဖှံထံဘၣ် ဝံသးစူၤ ခါထီလံၤအသရၣ်တဂၤ န့ၣ်ထံဧါန့ၣ် အကမၤက့ၤဝဲဒၣ်လၢ အသီခါတပၤမၤတသ့လၢၤ အဝဲဟံးန့ၢ်က့ၤတၢ်ခွဲးတၢ်ယာ်လၢဒုးအိၣ်ထီၣ်ဝဲလၢ ဒီးအဲၣ်ဒိးပာ်ဖျါထီၣ်ဟီၣ်ခိၣ်ဒီဘ့ၣ်ဧၢ ပှၤထီဒါတၢ်ဒိၣ်အသူၣ်အၢသးသီတမီၢ်လၢဘၣ်လဲၤနုာ်ဃီၤမၤသံ တၢ်ဘူၣ်တၢ်ဘါအခိၣ်အနၢ်အသရၣ် ပှၤမၤသံဒၣ်န့ၣ်နၤလီၤ မ့ၢ်အီၤလၢ တမ့ၢ်ပှၤထီဒါနၤဒူၣ်ဘၣ် နၤလီၤ. နကမၤဒ်လဲၣ်ဒ်လဲၣ် နခံကိၢ်န့ၣ် ပှၤကုၢ်ဖျါထီၣ်လဲၤကၠီလံ နစံၣ်တပူၤဘၣ်. နတၢ်တီတၢ်လိၤလၢဒၢး နတၢ်စံးတၢ်ကတိၤန့ၣ် အတဘၣ်လိာ်သးနီတထံၣ်ဘၣ်. ကတဲမးဒ်န့ၣ်မ့ၢ်နီၤ မ့ၢ်ထံၣ်ဃုာ်ဒီး ယၤဒီးဒီပုၢ်ဝဲၢ်နီၤ ကိး like ကိး share န့ၣ်လီၤ. တၢ်ဂ့ၢ်တခါပှၤကစးထီၣ် ပယီၤပဒိၣ်ကစးထီၣ်မၤဟးဂီၤကဒီးဝဲဒၣ် ပှၤလၢအထီဒါအီၤသ့ၣ်တဖၣ် ကဒုးကဲထီၣ်ဝဲဒၣ် တၢ်ဒုး တၢ်ဘူၣ်တၢ်ဘါအတၢ်ဒုး အဝဲဟံးန့ၢ်ဝဲစုကဝဲၤတခါအံၤ ယတၢ်ပဲာ်ထံနီၤဖးနီၤ ကတီၢ်ပြူၣ်ထီၣ်ဝဲလၢတၢ်လီၢ်လၢစကဲတကပၤန့ၣ် ဘၣ်မနုၤလဲၣ်သ့ၣ်ညါဝဲ တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ပှၤအိၣ်ဒီးတၢ်ဘူၣ်တၢ်ဘါပှဲၤဒူၣ်လဲၣ်ပှဲၤကလုာ်လဲၣ်, ကမၤသ့ၣ်ဖးဝဲတုၤဒၣ်လဲာ် အဝဲသ့ၣ်တဖၣ်ကအ့ၣ်လိာ်ဆိးက့လိာ်သး ကမၤသံမၤဝီလိာ်ဒၣ်ဝဲအသး, ယတၢ်ပဲာ်ထံနီၤဖး မ့ၢ်ဘၣ်တဘၣ်တသ့ၣ်ညါဘၣ်, ပဲာ်ထံနီၤဖးဒ်န့ၣ် အဝဲန့ၣ်တၢ်ဘၢၣ်အၢလၢပယီၤသူဝဲမးမး အဝဲဒၣ်ပယီၤပဒိၣ် သူအီၤဝဲ ပှၤလၢတသ့ၣ်ညါဘၣ် အသ့ၣ်ညါ အဝဲဒၣ်တပဲာ်ထံနီၤဖးတၢ်ဒိၣ်တုာ်ခိၣ်ပှဲၤတအိၣ်ဘၣ်ဒူၣ်န့ၣ် ကဲထီၣ်တၢ်ထီဒုၣ်ထီဒါ တၢ်သူၣ်ဟ့သးဟ့လိာ်သးကဒဲကဒဲ, နလူၤနဘုး မ့ၢ်အီၤလၢခံပူၤတချုးဧါနီၤ, နဘၣ်အ့ၣ်လိာ်သးန့ၣ် ကညီကဒဲကဒဲ အ့ၣ်လိာ်သး လၢအပူၤကွံာ် ခိၣ်ဖၢဘီပြူထီၣ်စိၤ ပယီၤတၢ်ကူၣ်တၢ်လီၤ. ပယီၤ အသီခါဖးဒိၣ် ကးထီၣ်တၢ်ဘီတဂၤန့ၣ် ပယီၤသုးခိၣ်ဖးဒိၣ်ဝဲ အကမၤသးဒ်သိးယဲ မ့မ့ၢ်လၢ တၢ်မၤသံဝဲဒၣ် ဘၣ်တလူၤဧါ ခါထီလံၤအသရၣ်ဖးဒိၣ်တဂၤအံၤ ပှၤက မ့မ့ၢ်ဘၣ်ဖုး PDF န့ၣ် PDF န့ၣ် သ့ၣ်ညါဝဲလီၤတံၢ်ပှၤအံၤ မ့ၢ်ပယီၤ မ့ၢ် online အခၢၣ်စးလၢအဆှၢဝဲဟဲဃု တၢ်ဘံၣ်တၢ်ဘၢလၢ ပဟီၣ်ကဝီၤဝဲအံၤလီၤန့ၣ် ကဘၣ်မ့ၢ်ဒ်န့ၣ်, မ့မ့ၢ်ဒ်န့ၣ်န့ၣ် အဝဲပှၤဆှၢထီၣ်ကုၤလၢမူခိၣ်ဘီမုၢ်န့ၣ် အဘၣ်လီၤမး အကြၢးလီၤ တကမၣ်ဘၣ်. တၢ်လၢ အဘၣ်လီၤဆိကမိၣ်ဒီးလီၤ ဆိကမိၣ်ထံ ပဲာ်ထံနီၤဖးန့ၣ် မ့ၢ်ဝဲဒၣ် ကညီဟီၣ်ကဝီၤစ့ၢ်ကီး ဘၣ်ပလီၢ်သးလၢတၢ်ဂ့ၢ်တခါအံၤ, ရၤမတံစ့ၢ်ကီး ကဘၣ်ပခိၣ်နၢ်သ့ၣ်တဖၣ်ကဘၣ်ပလီၢ်သးလၢတၢ်ဂ့ၢ်ဝဲ ကကဲထီၣ်သးလၢပယီၤအတၢ်ကူၣ်အၢကူၣ်သီအစုၣ်အပျၢ် အပျံၤသကွီၤလၢကဘျးလီၤဝဲဒၣ်န့ၣ်, နမ့ၢ်တပလီၢ်သးဘၣ် နလဲၤနုာ်လီၤလၢပျံၤသကွီၤပူၤဘျီဒီး နအ့ၣ်လီၤဆိးက့လိာ်သး, နမၤသံလိာ်သး နထီဒါလိာ်သး, ဒ်သိးလၢအပူၤကွံာ်ဒီး တၢ်လဲၤခီဖျိဝဲန့ၣ်ဒီး ယဆိကမိၣ် မ့ၢ်တကဲထီၣ်တၢ်မၤလိလၢကညီဖိဂီၢ်ဘၣ်ဒီး အဝဲဒၣ်န့ၣ် ဒုးဝဲနံၣ် 200 300 နံၣ်လၢကထိ. တၢ်သဘျ့န့ၣ် မံမီၢ်နီတစဲးတဂ့ၤ. နမ့ၢ်တသ့ၣ်ညါလီၤ, နမ့ၢ်တသ့ၣ်ညါလူၤတချုးပယီၤတၢ်ကူၣ်အၢကူၣ်သီဘၣ်န့ၣ်, ဒုးခီကညီဖိဒုးတၢ်နံၣ်လၢကထိန့ၣ်, တၢ်သဘျ့န့ၣ် လ့တက့ၤတန့ၢ်နီတဘျီဘၣ်. နမ့ၢ်သ့ၣ်ညါ ဒီးဘၣ်ထိၣ်ဃူထိၣ်ဖိးက့ၤဒီးအိၣ်ဖှိၣ်သကိး ထံၣ်လိာ်သးကတိၤသကိးတၢ် လၢတၢ်ဒိၣ်တုာ်ခိၣ်ပှဲၤအဖီခိၣ်န့ၣ် အဝဲန့ၣ် နကမ့ၢ်ပှၤ ပတဲယၤလဲၣ် တၢ်ပနီၣ်လၢတၢ်မၤနၢၤန့ၣ် ကဖျါထီၣ်ဝဲဒံး, တဲမၤပှဲၤန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဘ့ၣ်မုၢ်ကုၢ်ဖှံတၢ်တခါအံၤ တမ့ၢ်အကဲထီၣ်သးလၢကညီကီၢ်စဲၣ်ဘၣ်နီၤ လၢစကဲ, ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.